ဘၣ်ခး, ခးက့ၤဝဲနလၢာ်ဝဲလၢ ဖီစဒီးန့ၣ် ဖီ, အိ ညါရ့လိၤ ညါရ့ ညါ, အမုၢ်ဒၣ်ကလးဖျါန့ၣ် အကလးစ့န့ၣ်, လီၤဂာ်ပှၤတ့အီၤမ့ၢ်တ့ဘျီဘၣ်ဆွံန့ၣ်လီၤ, ဘၣ်ခးဂၤပဆံးအ့ၣ်တမုာ်ဘၣ် အနီၢ်ရၣ်တမၤအီၤမ့ၢ်လံ, ဟိကဒ့ရံၤအနီၢ်ဒၣ်န့ၣ် တနံၤညါစလၢဖျီ, လၢဃုအီၣ်ဘၢခးကဒီးလံတဲ, တနံၤညါပလဲၤဃုအီၣ်ဒီးဘၢခးလံ, တၢ်မၤမ့ၢ်တအိၣ်နီတမံၤဒီး လဲၤဃုအီၣ် ဘၢခးကိးမုၢ်နံၤလီၤ ဘျီဒီးအီၣ်ထဲဘၢခးလီၤ, အီၣ်ထဲဘၢခးလီၤ မဲာ်သၣ်လီၤဂာ်ဘၢခးလၢာ်လံဂၤတခါအံၤ, နလဲၤမိၢ်မိၢ်ကၢ်နတၢ်လဲၣ်အံၤ, နစလဲၤဃုအီၣ်ဘၢခးန့ၣ်, အမုၢ်ဧါ, နဝဲကၠီမး, အဝဲကၠီဟဲလၢခံ, ဟဲလၢအပၢ် န့ၣ်ဖိခွါတၢ်တီက့ၤဃီလံန့ၣ်, ကွၢ်မ့ၢ်ထံၣ်ပှၤဟဲလီၤဟဲဃိာ်ပှၤလံ, က့ၤလၢန့ၣ်န့ၣ် န့ၣ်က့ၤဃီလံ, မ့ၢ်ထံၣ်ပှၤဟဲလီၤ ဟဲက့ၤလူၤပှၤလီၤ, ဖျံးမးလီၤ တဘၣ်နီတမံၤ အဖိလီၤမးဒီး အဖိလၢထးခီန့ၣ်က့ၤလီၤလံန့ၣ်, အဖိလၢထးခီန့ၣ်, ဖိလၢန့ၣ်ခံဒီး က့ၤဃီလၢကၠီဖျဲ, က့ၤဃီကီးပှဲၤဒဲးဝဲပှၤ, ဟဲက့ၤဃုအီၣ်အံသၣ်, အဆိကမိၣ်ဝဲပှၤဟ့ၣ်အီၣ်အံသၣ်န့ၣ် ဟဲက့ၤကွၢ်ပမဲာ်တဒုတဒု တၢ်ပျုၢ်လၢဖီၣ်လီၤဘၣ်မဲာ်ဖဲန့ၣ်, အံၤဖိခွါလၢအိၣ်လၢဒဲဝဲန့ၣ် နမ့ၢ်ပျံၤ ပှၤ အထီၣ်ဒဲဝဲသ့က့, တၢ်အူအံၤ, နဖီၣ်ဘၣ်ဘှါ, ကွၢ်ဖိနဒီၣ်ခိၣ်လၢညါနတိၢ်နီၣ်န့ၣ်ဧါ, ဘျီနဒီၣ်ဘူးဒီး ထီရၣ်လံ ဒိးရၣ်လံ ဖဲအံၤ ဖးဒီးအခိၣ်သးလၢဘၣ်ခီဒ့ခိၣ်အံၤအံၤ, ဟဲက့ၤဃ့အီၤဒီးစ့ရၣ်အံၤ, ဟဲလၢကးဃၢတမုာ်ဘၣ်, ဟဲက့ၤဃ့အီၤဒီးစ့ရၣ်တၢ်ဖိကဲဒံး, ကွၢ်ဆ့ၣ်နဒီၣ်ခိၣ်ဘူးဒီး လၢညါနဒီၣ်ခိၣ်လၢညါနတိၢ်နီၣ်န့ၣ်ဧါ, အံၤ လၢအိၣ်လၢကးဃၢမး, တၢ်ဒုဒု ဟဲက့ၤဃ့အီၤဒီးမးန့ၣ် ဘၣ်တဟဲထီၣ်န့ၣ်မး, တလဲၤလၢတက့ၤလၢၤဘၣ် အံၤအူအံၤ, အံၤဒုဒု, ကွၢ်နပာ်ထီၣ်လီၤန့ၣ် ကွၢ်ဆ့ၣ်ပပာ်ထီၣ်လီၤ. ပပာ်ဟဲလံ လဲၤထီၣ်ဃုအီၣ်ဘၣ်ခးလီၤ, အံသၣ်ဟဲဃိးကိၢ်လိာ်ဘၣ်ဒီး, ဆၢတဂ့ၤဝဲဒၣ်, အံၤ ကၢ်အီၣ်အံသၣ်န့ၣ် န့ၢ်အီၣ်အံသၣ်လံန့ၣ်, အတၢ်ဘံၣ်ရၣ်န့ၣ်, အီၣ်အံသၣ်ဆိဂီၢ်ဒီးတၢ်တီဒီး န့ၣ်အခွဲးအီၤဝဲဒီး, မၤကျဲအီၤလၢထံန့ၣ် အကိၢ်လိာ်အလီၤလူလၢလီၤ, အဟဲ, န့ၣ်န့ၣ်ဝဲအံၤဒ်, ပဟ့ၣ်အီၤတဘူၣ်ဘၣ်, အဟဲ, လိၣ်ဖးအီၤလၢတဲာ်ဃိလူလီၤ တဲာ်ဃိန့ၣ် အီၣ်စ့ၢ်ကီးဝဲတဲာ်ဃိန့ၣ် န့ၣ်န့ၣ် နအဃိန့ၣ် ဟ့ၣ်အီၤအံသၣ်န့ၣ် အဃိဒီး, သၣ်လီၤ, လဲၤပှၤလဲၤ, တဘၣ်မၤနီတမံၤအအိၣ်ဖဲဖဲန့ၣ်လီၤ, အီၤလၢဘိန့ၣ် ပှၤမၤဘုဝံၤလံ ဘျီမၤဘုဝံၤလီၤ ပပျၢ်လီၤ, ပပျၢ်ပနၢ်တၢ်တီလၢဆံးပူၤန့ၣ်, နကွၢ်န့ၣ်လီၤ တၢ်တီဖိဒုန့ၣ် အဆၢကဃိဒၣ်န့ၣ် အဆၢကလူၤန့ၣ်, ပှၤလဲၤဘူးထီၣ်ဒီးနၣ်ရံၣ်ဂၤဒၣ်ဟဲ, လဲၤတုၤဖးဖီနၣ်ရံၣ်ဂၤ, နၣ်ရံၣ်တခီဂၤ, လဲၤလဲၤလဲၤ, နဘၣ်တိၢ်, ထံအိၣ်လၢတၢ်ခးလၢအံၤထံ, အိၣ်က့ၤပံတညါဖျါ ပသးလဲၤဃုအလၢထံ, ဖဲအကွၢ်ထံန့ၣ်, 10 နၣ်ရံၣ်, ကတုၤ 12 နၣ်ရံၣ်ဃီ အကဲပကၠီၤထံတလီၤမၢ်န့ၣ်ဃီဝဲ, အကဲကၠီၤထံကွၢ်ခံန့ၣ်, ထံကွၢ်ခံန့ၣ်, ပကၠီၤထံဃ့ထီၣ်, အသူထီၣ်နီၢ်စဲး ဟဲတုၤလၢထံကျိပူၤလံ, ဟဲတုၤလၢထံဖိကျိပူၤလံ, ပလဲၤကွၢ်ထံဖိကျိဘၣ်ခါအိၣ်တအိၣ်လဲၣ်, ကဲထံဖိကျိထံအိၣ်တကွံာ်ဖိ, တလီၤစဲးလီၤစဲးလီၤ, ထံအိၣ်လီၤတစဲးတစဲးလီၤ, ထံအိၣ်တအါဘၣ်, အိၣ်ဘၣ်ခါအံၤ, အံၤဟဲတုၤလၢထံဖိကျိဘၣ်ခါလီၤန့ၣ်, အံၤဘၣ်ခါစံလီၤန့ၣ်, ပကွၢ်မၤဟူထံတဂ့ၤမၤထံဒု ဘၣ်ခါအိၣ်မတၤ ဘၣ်ခါအိၣ်အါလၢအပြံန့ၣ်, ဘၣ်ခါလၢ ဘၣ်ခါစံရၣ်စ့မတၤ ပြံဒံးတပီၢ်, အတဒိးအါအါဒံးဘၣ်, အကဲထံဖိကျိလီၤ, တၢ်ဘုသၣ် လဲၤထီၣ်လၢထးခီဒၣ်လီၤ, ဘၣ်ခါစံ, နမ့ၢ်ကွၢ်လဲၤလၢနပၢ်န့ၣ် လၢတၢ်လိာ်ခိၣ်လၢနပၢ်, ယဲၢ်ပကွၢ်လဲၤကျဲနပၢ်ဖဲဘၣ်ထီၣ်လၢနပၢ်န့ၣ်, လဲၤထီၣ်လၢအခိၣ်ဒီတစဲးဖိဒီး လဲၤကွၢ်ဒီးလၢခိၣ်ဒီဒီး နခံဂၤဒီး ဟးဝဲအတၢ်မုာ်ဒၣ်တသ့ၣ်ညါတၢ်ဘှံးသးနီတစဲးဘၣ်, နကွၢ်အံၤလၢ်, ယကွၢ်ပှၤဘိၣ်မ့ၤ ပှၤဘၢအီၣ်ညၣ်, လၢ်ဃဲလၢ်ဂ့ၤလၢ်, လၢ်ဘိၣ်မ့ၤ, ယကွၢ်နသုဘိ, ပံတနၢလီၤဒီးဖးဒိၣ်ဖိ, အအိၣ်တကွံတစဲးလၢစဲးလၢဖးဒိၣ် ဒ့န့ၣ်, ဘၣ်ခါ, ဝါ, ဘၣ်ခါန့ၣ်တဖျၢၣ်ဒိၣ်ကျါအံၤ, တဖျၢၣ်, နဘၣ်ထးထံ, ခီထးခီကကဲလီၤမး, တမ့ၢ်ပျၢ်ဘၣ် တဘၣ်စဲဘၣ်န့ၣ် ပပှၤ, ဟးပီၣ်ဒိၣ်ဘၣ်တစဲတဒိၣ်ဘၣ်. ဘၣ်ခါဖျၢၣ်ဒီး ဘၣ်ခါဒိၣ်ကတၢၢ်လီၤ. လဲၤထီၣ်ဖီဖးခံပှၤ, ယဲၢ်နခီၣ်ဒ့ကဘၣ်ကၠီ နဖျီၣ်ခံလဲၣ်, ထီၣ်ထးခီလဲၣ်, လၢပခီၣ်ဘူးဝဲလဲၣ် ပခီၣ်ဒ့ဘၣ်ကၠီလၢပပျံၤလဲၣ်, လဲၣ်, အံၤ, ဘၣ်ခါက့ၤစံးဘၣ်န့ၣ်လၢလီၤဝဲလၢဒ်အံၤ, အစံးဘၣ်န့ၣ်လၢလၢာ်ဝဲ, အံၤ အအိၣ်လၢလၢာ်ဝဲန့ၣ်, ဘၣ်ခါဖးဒိၣ်, လၢတၢ်ပူၤလၢ, အစံးန့ၣ်န့ၣ်, ကွၢ်, အိ ထံၣ်ညါဖိဒိၣ်ရၣ်ဒီး, တဖျၢၣ်, က့ၤဘၣ်န့ၣ်တၢ်လၢာ်ပူၤ, ဝဲနုာ်လၢလၢၢ်အပူၤအံၤယၤအံၤ, လဲၤထီၣ်လၢထးခီဒီး, ပက့ၤလီၤဃုအီၤကီး, ဖီလၢ, ဘၣ်ခါမး, ညၣ်ရံၣ်န့ၣ်, ညၣ်ရံၣ်ဘၣ်နုာ်လၢန့ၣ် စဘျုးဖိညါ, နလူၤအဘၣ်ကၠီလၢာ်လံ, နလူၤအဘၣ်ကၠီလၢာ်လံ. လ့ခိၣ်လ့ကြၢးအံၤ ထီရၣ်အံၤလၢ က့ထံတအိၣ်ဘၣ်ဒီး ထံဒိၣ်လဲၤလဲၤဒီး ဆူနၤ, ထါမနီၤ ထါမနီၤ, ထီဘၣ်ခါ, ဘၣ်ခးတအိၣ်ဘၣ်ကါ ပှၤညီဃုအီၤဝဲဘံလံ အအိၣ်နာ်က့အိၣ်ဒိၣ်ဆံးဆံးလီၤ အိၣ်တအါဘၣ် တၢ်ပှၤညီဃုအီၤဝဲဘံတလးလံ လီၤ ဝဲ ဒီးထါဒ်စံးထံလီၤချ့လဲၣ်လဲၣ် ထုအထုဘၣ်ခးတဲအမိၢ်ကုဝံၤ ထံလီၤချ့ဒၣ် ထံလီၤ နဲန့ၣ်တဖျၢၣ်န့ၣ်ဒိၣ်ဒၣ်န့ၣ် နခီၣ်ဒ့ နခီၣ်ဒ့ခိၣ်ဒီန့ၣ် မၤ အဖိပြံဟံးလၢဆွဲ စဒီးထံနီတဖျၢၣ်လီၤ အံၤမ့ၢ်ခီၣ်တဖျၢၣ်ဒိၣ်ဒၣ် နခံဂၤစ့ဖီၣ်ဘၣ်ခးလဲၤလီၤဝံၤဝံၤ နထါဘၣ်ဘၣ်ခးလံကါ နခိၣ်ဒီးဖးဒိၣ်ဝဲ နက့ၤဃုလၢထံရၣ်လဲၣ်လဲၣ် ဘၣ်ခးဝဲ ယဆိကမိၣ်ညါရ့ဒီး မ့ၢ်ခီဘၣ်ခးဝဲန့ၣ် စဘျုးဖျၢၣ်ဒိၣ်ရၣ် န့ၣ်န့ၣ် ဘၣ်ခွံလီၤဝဲဒၣ် ဖးနၤဖဲယီၤ လၢတဖျၢၣ် စဒီးဖဲစဒီးတဒိၣ် စဒီးဖိပြံလီၤ အအိၣ်လၢတဖျၢၣ်က့ၤ ခီဒံးအဟူလံခါ အဟူလၢန့ၣ်န့ၣ် ပဖီတတုၤဒီး ပခးဒိၣ်ရၣ်ဒ် နကွၢ်ညါရ့ဝဲန့ၣ်လၢလဲၤဖးဒိၣ်အပူၤ စဘျုးဘှဲၣ်မး ပကွၢ်လၢမၤထံပပာ်အန့ၣ် အထံမဲန့ၣ် နကွၢ်မဲာ်ဟဲလီၤန့ၣ် လၢပာ်စံၣ်အီၤ ပမ့ၢ်မၤစံၣ်ဒီး အဂဲၤဒၣ်ဝဲ ပာ်လၢနပာ်န့ၣ် ပာ်ရၤရၤသး နတဒိးဃီဖံခီဒ့ဘၣ်ဆူတၢ်ဆူၣ်မဲညါ ကီလၢလၢၢ်ပူၤ ဘူးတဘူးဘၣ် ကီလၢအစီလီၤစံဘျီ ယမ့ၢ်ထးယထးစၢၤနၤ နလဲၤပာ်လဲၤကဲစံၣ်တုၤဝဲ ထံစံၣ်လၢညါရံးဝဲ မ့ၢ်ခီစဘျုးဘိလိာ် ညါဘုၣ်ထီၣ်ကွၢ် လၢပူၤယၤယဘုၣ်တဘိး ဃုအီၣ်တၢ်န့ၣ် ယပကွၢ်စံၣ်စံၣ်ဖဲန့ၣ် ပပာ်စၢ်ဘုၣ်လၢာ်ပူၤယဲ န့ၣ်န့ၣ် ဘၣ်ခးအခိၣ်စးဖျါတဖျၢၣ် ပကွၢ်စံၣ်စံၣ် ပပာ်ထါထံစဲမးနထံလီၤဒီး ပှၤ တၢ်မဲာ်ခံဘ့ၣ်န့ၣ် နမ့ၢ်ကွၢ်ညါရံးစံၣ်စဘျုးဘိတထံၣ်နီဘိလၢာ်လၢာ် မ့ၢ်ကွၢ်ထံ ဘၣ်ခးဖးဒိၣ်ဖျၢၣ်နထါဘၣ်လံ ဒီးထံနၤလီၤချ့ဒ်ညါဘၣ်လဲၣ် ကွဲးန့ၣ် ကၠိစံခိၣ်စး ကၠိစံ တကၠိစံခွ့လီၤခိၣ်ခံ ပှၤထံခီၣ်ဒံးတကၠိဒၣ် အံၤကကွၢ်န့ၣ် လီၤကၢလံန့ၣ် န့ၣ် န့ၣ် လူၤအတၢ်လီၤတဲာ်ဝဲ အကလီၤကၢလံန့ၣ် နကၠိစံဧါ ကွၢ်ကွၢ်စ့ၢ်မ့ၢ်ကွၢ်အံၤ ပှၤဘုသးပူလၢန့ၣ် ပှၤထံၣ်လၢနဘုပူၤ ကွၢ်လံအံၤနၤ အစံကၠိလၢ ကွၢ်ခိၣ်စးဆံးဒိၣ်လီၤ ယဲ ဒီလီၤနစုဒဲး အံၤန့ၣ် အတၢ်လီၤကၢခိၣ်ခံဒီး ပှၤတဝီၤဘၣ်ဂၤ ပှၤတဝီၤ ပလၢနၤကၠီ လိာ်ပခွါတၢ်လီၤကၢခိၣ်ခံဒီး အတဝီၤစံ န့ၣ် လၢဖီၣ်လိန့ၣ် ဟူရၣ်န့ၣ်န့ၣ် အဘၣ်ခးလီၤကၢခိၣ်ခံဒီး ဖီဆါစံ စံ စံ ကွၢ်မိၢ်ကွၢ်ဘၣ်ခးလဲၣ် ဟဲထီၣ်လဲၣ် တၢ်နုာ်မဲာ် တၢ်နုာ်မဲာ် ဘၣ်ခးလၢဖျၢၣ်ဖျၢၣ်ဒိၣ်ကျါထံဖိကျိန့ၣ် တနၢ်ထဲပတၢ်ဂီၤန့ၣ် ပကဃုအီၣ်ဒၣ်ဝဲန့ၣ်, နဃုအီၣ်ပတၢ်တမုာ်န့ၣ်, ထံထီၣ်ပၢၢ်လၢလၢၢ်ပူၤဒီး ပနဃုန့ၣ် ဟဲထီၣ်ချ့န့ၣ်. အစုလီၤဒီးဆူအံၤနၤလဲၣ် ဖိခွါကွၢ်လၢခိၣ်ဒီန့ၣ် လၢတၢ်ခိၣ်ဒီန့ၣ်, လၢနကွၢ်လၢန့ၣ်န့ၣ် ဖိခွါဆီၣ်လီၤစုန့ၣ်အိၣ်ဒံး, အဝဲတထံၣ်နဖီန့ၣ်, ယခါဆံးမၤဃဲဖးလီၤဟီၣ်ခံဂၤတဘၣ်ဖီဘၣ်. ယခီ, ဘၣ်ခး, ယစးလဲၤပာ်လီၤတဟါန့ၣ် အကျိၤဒံး, အဆံးမၤဃဲမၤဘၣ်ဝဲဒၣ်, ဘၣ်ခးက့ၤဝဲန့ၣ်လၢာ်ဝဲလဲၣ်. စဒီးနဘၣ်စံးဖိစၢ် နတစံးအဟးထီၣ်, စဒီးတဘ့ၣ် စဒီးအံၤ. အဝဲန့ၣ်လၢာ်ဝဲလဲၣ်. န့ၣ်န့ၣ် ဖိခွါန့ၣ် ဘၣ်ခးဟူလိန့ၣ် ဘၣ်ခးဟူလိန့ၣ်န့ၣ် လၢပပာ်ချၢဃဲန့ၣ် ဘၣ်ခးန့ၣ်, ဘၣ်ခး, အဝဲန့ၣ်လၢလၢာ်ဝဲန့ၣ် ဘၣ်ခးန့ၣ်, ဒိးလၢပၢ်အံၤ. ဘၣ်ကိးလီၤ. ထိး, အိၣ်လၢထံလၢနီၢ်လိၣ်လီၤတ့ၢ်လၢထံ, ယစံးရၣ်န့ၣ် ဟူရၣ်န့ၣ်, ဟဲဖီလဲၣ်, ကကၠီဖဲလဲၣ် မ့ၢ်ကကၠီဟဲဖီလဲၣ်, လဲၤဖးဒိၣ်ဖဲလဲၣ်ဖိခွါ, လဲၤဖီလိာ်န့ၣ်န့ၣ်, ယလဲၤအိၣ်လၢနပၢ်ဖိခွါ လဲၤအိၣ်လၢနပၢ်, နဆီၣ်နခီၣ်ဖံးဒိၣ်န့ၣ် ခီၣ်ဖံးန့ၣ်, စဒီး, စံးလၢဒဲလၢလၢ်ဂီၤ ဘၣ်ခးရၣ်အံၤ ဖီလၢတၢ်ပူၤ, ဟံးသးခါတၢ်ဘၣ်ခးရၣ်အံၤ, က့ၤဝဲန့ၣ်တၢ်ပူၤ, ဘၣ်ခးဘၣ်ထဲက့ၤ ဘၣ်ဃုအီၤတပီစ့နၤ, ဘၣ်ခးဟူရၣ်အံၤ, ထံဃုန့ၣ်ထဲဘၣ်ခးလီၤအံၤ ဘၣ်ဃုအီၤ, ထံဃုထဲဘၣ်ခးလီၤစံးလၢန့ၣ် ဖိခွါကၢဘၣ်လၢာ်, ကၢထးခီ, ကၢထးခီ, ကၢတၢ်တီလိၤ, ဘၣ်စံးနဃုဘၣ်ခးအံၤ ဘၣ်ခးစံးရၣ်ဒ်ညါဖီန့ၣ် ပံတန့ၣ်, အံၤ, အံၤဖီ, အံၤ ဘၣ်ခးအံၤ, တၢ်ပူၤဖဲန့ၣ်, ဒီးပချၢခံဘၣ်ကၠီလၢနလူတမီၢ်န့ၣ်, ဘၣ်ခးအံၤ, ဘၣ်ခးရၣ်အံၤ, အံၤ လၢပၢ်အံၤ ခၢၣ်ထီၣ်အံၤ, အံၤ, အံၤယၤ ကလၢာ်တဆှဲတလၢာ်, ခံခါန့ၣ် အံၤ လၢတၢ်ခးလၢအံၤ, ပှၤဆီအံၤ, အံၤ, အဒိးရၣ်ဖီစ့ၢ်အရၣ်အံၤ, ဖးလၢနခိၣ်ဒၢမးလိၤ, ထံစဲးဒၢမးန့ၣ် ထံစဲးဒၢ ခါန့ၣ် ပြံ လဲၤဃုမုၢ်ဃီလံ မ့ၢ်ထုဖဲယဲ, အံၤခီစံး, မၤန့ၣ်ကညါစၢ်မးန့ၣ်ဘၣ်, လူၤဖးလီၤဖဲထံဖဲ ဖးလီၤနခိၣ်ဒၢ ပတဲနခိၣ်ဒၢန့ၣ်, ပတဲမနုၤမးစဲစဲ နထုနနီၢ်န့ၣ်, ထုဖဲအိၣ်ဝဲ ယံၣ်ယီၤန့ၣ် ထု, ဒီးပထဲတၢ်ဂီၤပထုတချုးဒီး ယကပြံစဲ အပြံပဖးဒိၣ်လီၤ. အံၤကွၢ်စံ မူမၤစံထံဝဲ. ဒိက့ၤဃုအီၣ်က့ၤတကျၢၤ အါယၤနီၢ်ကဲဘၣ်. ပကွၢ်လၢနီၢ်ခံတဖျၢၣ်ဖးဒိၣ်န့ၣ်န့ၣ်, န့ၣ်ဖးပပာ်နခိၣ်ဒၢဖဲန့ၣ်, နကွၢ်န့ၣ် လီၤဖျၢၣ်န့ၣ်, တၢ်နုာ်မဲာ်ခံဘဲၣ်ဒီး, ပှၤဃုဘၣ်ခးဝံၤလံ မၤလီၤဖျၢၣ်ဘၣ်တၢ်, အံၤလၢအံၤတဟဲထွဲဘၣ်အံၤလၢအိၣ်က့ၤအံၤ လၢအဟူရဲၣ်အံၤ, ထုလၢဒိၣ်ဒိၣ်လီၤ ဆံးဆံးလၢဘၣ်ထု မၤဟူမီၤလၢဟူမီၤတ့ၢ်လီၤကု တၢ်သးဒဲက့ၤကူၣ်ဒီးဖီလၢက့ၤကူၣ်ဒီး က့ၤကူၣ်ဒီး, အဒီတအိၣ်ဒံး, အိၣ်ဖဲန့ၣ် အိၣ်ဖဲန့ၣ်, ထးဆံ ထးဆံ, ထးဘၣ်ခးအံၤ ဘၣ်ခးစံန့ၣ်န့ၣ်, ဆ့ၣ်နီၤဖဲအံၤ, စဒီးဟါလၢတဘ့ၣ်, န့ၣ်အံၤ ဆူဒီးလီၤထံကျါန့ၣ်, ဆူဒီးလီၤထံကျါန့ၣ်, လၢပာ်အိၣ်က့ၤ, န့ၣ်ဖီတ့ၢ်လီၤနခိၣ်ဒၢန့ၣ်, ခွါဖီလံ, ပမၤနၤ, ထံလံ ထံလံ ထံပျဲပျဲ, န့ၣ်ကွၢ် နခီၣ်ဒ့ အ့ တဘှံးစါရၣ်, ထါထံမၤတဘှံး, အ့ စဒီးတဘ့ၣ်, ပှၤစံဖးနခိၣ်ဒၢဝဲန့ၣ် ပှၤစံ, န့ၣ် နခိၣ်ဒၢနီၢ်ခံန့ၣ်, လၢဒ့ဒ့အိၣ်န့ၣ်ဘၣ် နလၢနီၢ်ခံန့ၣ် ဖးဒိၣ်ဟဲလီၤကၢဖဲန့ၣ် လၢလ့လိၤန့ၣ်, ယဂၤဖီၣ်ဘၣ်ခးနံၤစဘျုးဖျဲးလံဒီး, အံၤ တဲလၢပပာ်နခိၣ်ဒၢအိၣ်ဝဲ, န့ၣ်အံၤဘၣ်ခးရၣ်, အံၤပှၤစံတ့ၢ်လီၤဖဲယဲအံၤ, တဲနခိၣ်ဒၢအိၣ်ယဲအံၤ, စဒီးန့ၣ် နဘၣ်စိာ်ဃီစး နတစိာ်ဘၣ်န့ၣ် အဟးထီၣ်ဃီခံ နတူၢ်နဂၤပူၤလီၤ, ဘၣ်ခးဝဲနလၢလၢၢ်ပူၤ နတဲတဲန့ၣ်, ပှၤတဲန့ၣ်, တဲစ့, လၢၢ်လံနၤ, ကီၢ်စ့နဖီၣ်ဘၣ်ခးလဲၣ်နၤ, တ့လီၤ ထံလီၤချ့ရၣ် ထံဟဲထီၣ်ပၢၢ်, မ့ၢ်ထံဂၤထံဂ့ၤ ပှၤအီထံလၢထံကျိထံဖိကျိ, ပှၤလၢတၢ်ပူၤအိၣ်, အယၤ, မဲလဲစဲး, မဲလဲစဲးနၤ အံၤ ပှၤကိးမဲလဲစဲးနၤ, ပှၤကိးမီၢ်ကဲနၤ ပှၤညီဖဲကိးမဲလဲကဲ မဲလဲကဲ, ဖိခွါကိးဝဲစ့ၢ်ကီးလၢမဲာ်တဲးလဲး အံၤ ဒ်သိးမ့ၢ်အဟူၣ်လံဒီးအံၤ, ပတန့ၢ်ထါထံဟူၣ်ဖးလံဒီး, နကဃုအီၤလီၤအံၤခါ, အဃုအီၤဝဲန့ၣ်, လူလီၤဖဲ, ဝဲလူလီၤ, တထံၣ်လူလီၤချ့လဲၣ်လဲၣ်, မၤစံခိၣ်စးဒီး, အံၤ ဘၣ်လံနတကျိးဒ်ညါတကဲဘုၣ်ဘၣ် န့ၣ်ပှဲၤလံ, န့ၣ်ဂၤလံ, ဘၣ်စံဃဲဒီးကဲဟီၣ်ခိၣ်, ကဲမဲာ် ကဲဟီၣ်ခိၣ်, စုဒ့ဒုးဝဲအံၤမ့ၢ်ဃုအီၤဒီးဘျီဘျီဒီး ကွၢ်တဘူၣ်ဘၣ် မ့ၢ်ဖးထီလီၤနၤဒီး ကွၢ်စံစံ အိၣ်ထဲစ့ဂ့ၤဒီး, ထဲစ့ဂ့ၤပှၤစၢၤဒီးအံၤန့ၣ်အံၤ ဃူရၣ်အံၤယၤ, ပှၤထံဃူန့ၣ်မ့ၢ်ခဲလၢာ်လီၤစဒီးအံၤ, ယဲစဒီးရၣ်တၢ်ဒီး, အိၣ်စဒီးဖံးရၣ်အံၤဘၣ်ဒဲးအံၤ ယတၢ်ခါထဲစဒီးလီၤဘၣ်အံၤ, ဟဲလီၤပှီၢ်ပှီၢ်န့ၣ် နိန့ၣ် ယတၢ်ခါထဲစဒီးလီၤ ပှၤလၢပှၤန့ၣ်န့ၣ်တက့ၢ် ပပာ်ထါတဘ့ၣ်ဒီး, မ့ၢ်စဒီးဖးဒိၣ်ဘ့ၣ်ဟဲကီးလီၤ, စဒီးရၣ်အံၤ, ထဲစဒီး, သဒီး, သဒီးဖိ, ယတၢ်ဘၣ်ယမုၢ်ဂၤဃုအီၤလၢယၤရၣ်, ယမုၢ်ဂၤယူၤန့ၣ် ဖီစဒီးန့ၣ် ဖီ, အိၣ်, တဘှံစါ, ပမ့ၢ်ဟဲလၢထံကွၢ်ခံန့ၣ် ပဘၣ်ဟဲဘိၣ်မ့ၤ, ပမ့ၢ်တဘိၣ်မ့ၤ ပက့ၤတကဲလၢၤဒီးအဖးယံၤညါမး, ပဟဲဘိၣ်မ့ၤန့ၣ်, က့ၤဘၢအီၤဘၢခးဂီၤ, ထဲတၢ်စံးဃာ်ဒီး ယပကွၢ်နဖီဘၢခးလီၤ နဖီထဲစဒီးဒီး, တၢ်တကွံန့ၣ် ဘၢခး, အါဒၣ်သဒီး ပလိၣ်နယီၤစဒီးလၢဆွဲဒီး, ဟဲလီၤပပာ်နၢ်ခိၣ်ဒီး, တဘၣ်တ့ၢ်လီၤ ပပာ်နၢ်ခိၣ်ဒီးတ့ၢ်, အတစံးဒံးဘၣ်ပကွၢ်, ဒီးနခါပဆီလီၤ, လၢာ်လံဒီး, ဆီလီၤတီၢ်ဝံၤ, လၢာ်လၢာ်, အိၣ်တခါန့ၣ် ရၣ်အံၤခါ န့ၣ်ကွံတတြီလီၤအံၤ ခဲအံၤနီၤ, လဲၤလၢ လဲၤဃုဘၢခးလၢထံကျိ, ဟးဃုဘၢခးလၢယၤလၢအံၤ ဟးဃုဘၢခးမုၢ်ရၣ်, ကွၢ်, မုၢ်ရၣ်, ကဃုအီၤလၢယၤလၢအံၤ ဘၢခးအိၣ်ရၣ်နီၤ, လၢလၢာ်ပူၤနီၤ, လၢလၢာ်, အိၣ်အရၣ်တၢ်နီၤ, ထံဒီးလီၢ်ချ့ကီးလၢနဂၤလဲၤမၤလီၤဒီးဝဲဒီး, ပနၢ်န့ၣ်လဲၤလီၤထံလီၤ, စ့ဝဲကၠီန့ၣ် ဝံၤ တထံၣ်န့ၣ်န့ၣ်ပှဲၤအံၤ, ဟံးပပာ်နီၣ်က့ဆံးဆံးဘိဒၣ်, အပူၤယီၤရၣ်ဒီးလၢာ်ဝဲ, အဝံစဲရၣ်န့ၣ်, စဲရူၤရၣ်ရၣ်, အဝါန့ၣ်ခိၣ်ခံ, အစဲရၣ်ဝါန့ၣ်ခိၣ်ခံလၢာ်, ဒီးထါမူနီၤ, လူၤကွဲ, လၢတဖျၢၣ်, ပှဲၤဒံးအံၤ, အိၣ်ဃၢရၣ်, မ့မ့ၢ်ထံဖိကျိန့ၣ် ပှၤဃုအီၤန့ၣ်, အန့ၣ်ရၣ်တကဲမး, မ့မ့ၢ်လၢထံဖးဒိၣ်ကျိန့ၣ်, အန့ၣ်တပီၢ်ရၣ်လီၤ. ထံဖိကျိန့ၣ်, ပမ့ၢ်ထီၣ်ဒံးတလးလီၤလၢာ်, လၢာ်ဝံၤနဘၣ်ထါအီၤဂ့ၤလၢခဲမဟိန့ၣ်လီၤ, လၢခဲညါကဒီး, ဖးန့ၣ်န့ၣ်, ဖီဖီ, တၢ်ကလဲၤဘီစံၣ်ထံလီၤ, ပကွၢ်ဘီစံၣ်ထံလံဧါ, အံၤတ့လီၤညါရ့ဝဲ, ကၠိစံၣ်အီၤန့ၣ် တၢ်ဖိဃာ်ဝဲနုာ်ကီၢ်ပူၤ, အီၣ်ဘၣ်ဘၢခးတိၢ်, ပှၤစၢ်ဧၢ, လဲၤလဲၤလူစ့ၣ်, မုၢ်ခီစဲရၣ်လဲၤလဲၤလၢတၢ်ပူၤက့ၤဘၣ်န့ၣ်လၢ, တၢ်ပူၤအယီၤ အကဲလၢဖးဒိၣ်အပူၤယီၤန့ၣ် အကဲက့ၤဘၣ်န့ၣ်လၢ, အက့ပှၤနုာ်လၢတၢ်ပူၤလၢ နဂၤလၢတၢ်မိၢ်ဟဲက့ၤဟးအိၣ်ယၤန့ၣ် က့ၤဟးအိၣ်ယၤစ့, ဟဲက့ၤဟးအိၣ်ယၤ ဟဲက့ၤဃုအီၣ်ဘၢခါ, က့ၤဘီၣ်စွ့ဘိကီး စွ့ဘိလၢထးခီရၣ်, ခီ ဘၣ် က့ၤဘီၣ်ဆိမ့ၢ်စဝံမ့ၢ်လံ, စဝံအီၤမ့ၢ်လံ က့ၤမၤဘၢခါအဝံၤအီၣ်မ့ၢ်လီၤဃုအီၣ်ဒီး, မ့ၢ်လံ, ယကဒုးလီၤထဲမဲာ်န့ၣ် တၢ်တဂၢၢ်စၢ်ဘၣ်, ထါထံ ထါထံ ထါဒီးကွံလၢအသီတဖျၢၣ်လံ, ကွံအိၣ်ရၣ်, ဘၢခါန့ၣ်အိၣ်အါလၢကွံပူၤမး, ပှၤကွၢ်ထံလီၤသ့ဟဲကီးန့ၣ်, ထံလီၤသ့, လၢန့ၣ်ဟိလၢန့ၣ်ဟ ဝဲဘၢခါအိၣ်လၢတၢ်ပူၤဟဲပှၤန့ၣ်, ဘၢခါလၢတၢ်ပူၤဟဲထီၣ်လံန့ၣ်, ဖီၣ်မုၢ်ရၣ်ဖးဒိၣ်ဖးဒိၣ်အံၤ, လီၤဝဲဒၣ်န့ၣ် နလိဘၢခါလီၤန့ၣ် တဘၣ်ထါလၢၤဘၣ်, ပကွၢ်တဲလၢ နနၢ်ခိၣ်ဒၣ်အိၣ်လၢတဖျၢၣ်န့ၣ်လီၤ, ထံဒုး, အိၣ်လီၤကၢန့ၣ် အိၣ်လၢလၢၢ်ပူၤဟဲလီၤရံလၢ အိၣ်အပှၤ, ပှၤ, အံၤခါအံၤ ဖဲရၣ်အံၤ, မၤမၤလီၤကထံ မၤလီၤကထံ, အံၤခါန့ၣ်, မၤတဃုလီၤ, ဘၢခါဒီးဖီၣ်တၢ်ဂ့ၤလဲၣ် ဖီၣ်တ့ၢ်လီၤကုဂၤ, ဝံညါရံစံးလံန့ၣ်, ညါလံ ညါလံ, အံၤလၢဘိ, ဖီၣ်မူနီၤ ဖီၣ်မူနီၤ, ပဝဲထဲနၤတဂီၢ်, အံၤန့ၣ်န့ၣ်န့ၣ် လီၤလံန့ၣ်, အံၤစဒိးရၣ်ကျါ စဒိးဖးဒိၣ်ဖးဒိၣ်အံၤ, ဒဲက့ၤကူၣ်ဒီန့ၣ် အစကတိၢ်ဘၣ်က့ၤဖီလၢက့ၤကူၣ်ဒီန့ၣ်, အံၤစဒိး ကွၢ် ကွၢ် မိၢ်မိၢ်လူလီၤလၢယၤ, မၤမၤလံ, မၤမၤ, ဟဲဆိလၢ, ဘၢခါအိၣ်ရၣ် ညါရံအိၣ်ရၣ်နီၤ, မိၢ်အိၣ်ဒီးဘၢခါ, တူၢ်လၢၤဘၣ်, အအိၣ်ဒံးဆိ, တူၢ်လံ, ဖီၣ်, တၢ်မၤဟူရၣ်ဘၣ်, ရၣ်, ယထုးစဲးထဲဆွဲလၢစဒိးလီၤနီၤ, ပံတံၢ်, ပံတံၢ် တူၢ်ဖံးလီၤ ကွၢ်စ့တူၢ်ဖံးလီၤ, တဒိးနပာ်လၢစဲး, အံၤဖဲဖီၣ်တၢ်လံ, ဟဲဃုအီၣ်ဘၢခါဝံၤလံ, ဃုအီၣ်ဘၢခါဝံၤစၢဖီၣ်က့ၤကူၣ်ဒီလၢဆွဲလၢစဒိး, နဂၤဆဲးနီၤပြးလီၤခံပြး, ဖီၣ်လၢမီပူၤဟဲဆီၣ်စပၢၤမ့ၢ်ဒၣ်, တဖီၣ်ဖီၣ်လၢဝးပီၤဝဲအံၤ ဖီၣ်ဒီးကွၢ် ကဲတၢ်အီၣ်တကဲလဲၣ်, က့ၤကူၣ်ဒီလၢအံၤ, က့ၤကူၣ်ဒီလၢ တန့ၣ်ဒဲလီၤဒံး, ဆဲးတိၤတအိၣ်ဘၣ်, စိာ်လီၤလၢစုဒ့ စုဒ့တကိးဟ့ၣ်ဧါ, တဲအီၤလၢထီၣ်နအုး, ပှၤဖီၣ်တၢ်ဒ်န့ၣ် လၢနဂၤကျီဂၤလဲၣ်လၢတၢ်, မ့ၢ်ထံဖံး, တၢ်ကိးမံၤဟဲစ့ဘျီဃီန့ၣ် တဲန့ၣ်, မၤကဲဒီး, မၤပျံၤယၤ, ဒဲလီၤက့ၤကူၣ်ဒီနီၤ ပဖီက့ၤကူၣ်ဒီ, ပမ့ၢ်တဟဲဘိၣ်မ့ၤဘၣ်ဒီး ပက့ၤတကဲလၢၤဘၣ် ကျဲဖးယံၤ, ပဃုဃုအီၣ်ဒၣ်ဃုအီၣ်ဒၣ်တဝံၤဒီး တၢ်မ့ၢ်အီၣ်မ့ၤ, ပဖီပတုာ်လီၤ. ငါတၢ်မိၢ်ဟဲက့ၤဟးအိၣ်ယၤလီၤ က့ၤဟးအိၣ်ယၤသ့နီၤ, ကဟဲအိၣ်ယၤလၢအံၤ ကိးဂၤကိးဂၤ, ကအိၣ်လၢမုၢ်ယုၢ်ခံကစၢၢ်ခိၣ်, မုၢ်ယုၢ်ခံန့ၣ် အကဲထံကျိ, ထံကျိဒိၣ်ဒိၣ်တအိၣ်ဘၣ်, အိၣ်လၢထံကျိဖိကဲတစဲးဖိလီၤ. က့ၤကူၣ်ဒီးယခဲအံၤ အဒီတပီၢ်ဂ့ၤဒံး, ဒီး အကဲတၢ်ကိၢ်ထီၣ်လံ, မူခိၣ်ကစူၤလၢ က့ၤကူၣ်ဒီးတပီၢ်အိၣ်, အအိၣ်က့ အိၣ်တအါဒံးဘၣ်. ခီကွၢ်လၢပှၤတ့ၢ်လီၤမီဘိ အဝီတဝီလီၤ, လၢက့ၤကူၣ်ဒီးတ့ၢ်လီၤလၢမီဘိ. အံၤဒီးတဂၤမၤဂၤလၢ အိၣ်ဘ့ၣ်ဆ့ဒီးလၢ ဘျီဟဲဃုာ်ဒီးလၢပှၤဒိးဖဲက့ၤဖီၣ်ဒီးလီၤ, အီၣ်မ့ၤ ဖီၣ်မ့ၢ် မၤဒီးလၢမီပူၤ, တ့ၢ်လီၤမူစၢ်ခါ မူစၢ်, မူစၢ်ထီၣ်နီၣ်အုး တၢ်နါစဒိးထီၣ်နီၣ်အုး, မူစၢ် ဆၢတိတအိၣ်ဘၣ် တ့ၢ်လီၤဒီခိၣ်လၢ်ဒံးလီၤ. ယကမၤကလဲၣ်န့ၣ်, တ့ၢ်လီၤမူစၢ် တ့ၢ်လီၤအုး စၢ်, ဖီၣ်စဒိး, တ့ၢ်လီၤအုးစၢ်, တ့ၢ်လီၤလံ, တ့ၢ်လီၤမူဃီလံနၤ, ဆွဲခါဆွဲ, ဖီၣ်ဆွဲ ဒီးအံၤန့ၣ်တဲ မၤလၢတၢ်ဒၢးမုၢ်နီၤဒီး ပပှၤစ့လၢ တ့ၢ်လီၤမူစၢ်, ဖီၣ်တၢ်လၢမီနီၤ ဟးလၢပှၤဒိး လၢပှၤဒိးရၣ် က့ၤဒိးပၢ်, လၢပှၤဒိး รถดี รถดีครับ တ့ၢ်လီၤခဲအံၤဒီး အံၤထဲဆွဲစဒိး, မၤ, ဘၣ်တ့ၢ်လီၤလၢ ဘၣ်တ့ၢ်လီၤလၢ ဘၣ်တ့ၢ်လီၤပံဒံတစဲး, န့ၣ် မီပှဲၤအီၤလံဒ်န့ၣ်, ဘၣ်ခါဂၤပဆံးအ့ၣ်တမုာ်ဘၣ် အနီၢ်ရၣ်တၢ်မၤအီၤမ့ၢ်လံ, မၤဆိလၢခါချ့ကဲ, အပှဲၤလံဒ်န့ၣ် လိၤလီၤစှၤထံတလိၤ, တၢ်ဒီးဆၢလၢတ့ၢ်လီၤကျဲဖျီ တံၤလီၤ, မၤလီၤစှၤထံကဲလီၤထဲဒၣ်ဝဲလၢပတ့ၢ်လီၤ, တၢ်ဒီးဒီး နဂၤမၤလဲၣ်န့ၣ်, တကူၣ်ဖျိးခံလၢဒီးနဂၤ, စီၤစူကံကါ, စီၤစူကံကါ ခိၣ်စၢ်ဃံဂ့ၤယမုာ်ဂ့ၤ, အဃုအသး, အကဒ့ဘၣ်ကၠီ, အထံအါလၢလိၤလီၤစှၤကဲ တနီၣ်တီဘၣ်စ့ တၢ်ဆူက့လးကတ့ၢ်လီၤတၢ်ဒီခီ, ယဂၤ, လၢပှီၢ်ဒီးန့ၣ် တၢ်မၤမ့ၢ်လံ ခံဂၤစၢ်ဂၤမ့ၢ်လံ, တ့ၢ်တၢ်ဒီဒီး, တ့ၢ်တၢ်ဒီဒီး, မၤလၢပှၤဒိးမၤလၢမီလီၤ, အဆွဲဖံနၤလံ, လၢတပူၤလံ, လၢတၢ်သိးလီၤပၢ်, မၤနီၤ နခံဂၤန့ၣ် အမၤနီၤဂၤစၢ်လဲၣ်, ဘၣ်တ့ၢ်လီၤဆံကဲဆံကဲလီၤဒီး ယဘၣ်ဆွံန့ၣ် စးကဘၣ်ဆွံန့ၣ် တၢ်လၢမီဝဲ, အလီၤနံၤရၣ်ဒီးအံၤ, အံၤဒီးတဂၤ အကဲကီးတၢ်အီၣ်ယၤ, မၤစပၢၤဝဲန့ၣ်, အမုၢ်ဒၣ်ဃီအကလးဖျါန့ၣ် အကလးစ့န့ၣ်, လီၤဂာ်ပှၤတ့အီၤမ့ၢ်တ့ၢ်ဘျီ ဘၣ်ဆွံန့ၣ်လၢ်လၢအပူၤဒီး တိၢ်မံလီၤ တိၢ်မံကအီၣ်ဃီနီၤ, မ့ၢ်ကံၢ်ကူၣ်ဒီးပအီစံစိဝဲလီၤမး ပှၤချီဖးဘှဲလီၤလီၤ, ပထွံၣ်လီၤတၢ်ခါဒ်လီၤနံၤ ပတဘှီ ခီကွၢ် နလူလီၤကီးလီၤယၤ လၢပှၤဒိး လိၣ်ဝဲနမၤမူခိၣ်လၢအကဲမီဒိၣ်ဒိၣ်သးဝံၤ, နမၤလၢအကဲတဟါန့ၣ်, နတၢ်မိၣ်ဟဲဃုာ်တၢ်ဒၢးစါနီၤ, ဃုာ်တၢ်စါစ့ခံခီအံၤ စ့ဖးဒိၣ်လီၤန့ၣ်ခိၣ် စ့ဖးဒိၣ်, အမုၢ်ဆါခါစုဟဲအိၣ်ရၣ်န့ၣ်, ဟဲပှၤဒိးဘၣ်ဖီၣ်ဒီးလၢပှၤဒိး လၢပှၤသးပှၢ်ဖီၣ်လၢညါ ဖီၣ်လၢမီဝဲ အတဲ အတဲထဲကစၢ်လၢအီၣ်မ့ၤလၢထံကျိ ထံကျိအိၣ်လီၤန့ၣ်, မ့ၢ်လံ မ့ၢ်လံ ပကအီၣ်မ့ၤခီ အံၤခံဂၤဒီးအိၣ်ဝဲတကဲလၢတၢ်မိၢ်အီၣ်ဂီၢ်မ့ၤန့ၣ်, ပှၤဖီၣ်လၢမီဝဲယၤ, ဒ်သိးမ့ၢ်ခွံခွါတသ့ မၤတချီလီၤ ဆ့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 , ဟိ ကဒ့တဂၤပှၤ အနီၣ်ဒၣ်န့ၣ်, နငါတၢ်မိၢ်ဟဲက့ၤအီၣ်မ့ၤလီၤယၤလဲၣ် က့ၤအီၣ်လံအံၤ, တၢ်လိာ်ကွဲလၢထံကျိထံကွၢ် ဟးဃုအီၣ်ဒၣ်, တလိၣ်ဟးဆီစပၢနီၣ်ဒိဘၣ်စ့စ့, အီဒ်စ့, ပှၤဟံးမ့ၤကလီၤမ့ၤ နဂၤန့ၣ်ပစၢၤ ကရီဂီၤဒီး, တဘိးမ့ၢ်လၢတၢ်ဒဲဖးတိၢ်, ကွၢ်ဆ့ၣ်နီၤစဒီးဝံၤဧါ, ကကွၢ်နီၤ, တၢ်မိၢ်အီၣ်မ့ၤတကဲလၢၤ, အံၤ ပှၤဟံးန့ၢ်တခါ, ဟံးန့ၢ်, မၤယီယီဟီၣ်ခိၣ်ဘၣ်န့ၣ်, မၤယီယီဟီၣ်ခိၣ်ဘၣ်န့ၣ် အီၣ်ယီယီနီၤ နအိၣ်ဘူးဟီၣ်ခိၣ်န့ၣ် ပကွၢ်လၢဆ့ၣ်နီၤလၢတဒ့ကပၤန့ၣ် ပကွၢ် အိၣ်ဒံးယၤယမ့ၢ်ဒံး, ဘၣ်ပျီယမ့ၢ်ဒံး, ကွၢ်န့ၣ်, ကမ့ၢ်ဝံၤညီဂ့ၤဝဲဝဲန့ၣ်, ကီၢ်မ့ၢ်ခီ, ပကွၢ်နီၣ်အမံၤတထံၣ် ယကွၢ်စၢ်ဝဲ, အဃိဆူထံစ့ၢ်, မ့ၢ်အဂၤ အအီၣ်တၢ်ဒီတၢ်လၢ်တဝံၤဘၣ်, အအီၣ်တၢ်သူထံတဝံၤဘၣ်, အီၣ်ဝံၤထဲတၢ်ညၣ်လီၤ. လူအံၤ, နတအိၣ်မူခီဆၢလွံၢ်ဘ့ၣ်လံဘ့ၣ်, တ့အီၤလၢလၢ်ဝဲအံၤ မုၢ်ဆၣ်တိၢ်, တ့လၢလၢ်ဝဲ, နီၣ်ဝဲတထံၣ် နတကိးပှၤမ့ၢ်န့ၣ်, အဘ့ၣ်အခွါ, အီၣ်နီၣ်တၢ်, တမၤနီၣ်တၢ်မးလီၤ, ဃုအီၣ်ထဲစဒီးစ့လီၤ, တၢ်န့ၣ်, တၢ်, ကွၢ်လံ, အဘ့ၣ်, နတကိးပှၤမ့ၢ်ဒၣ်, ယဂၤဆိခိၣ်တံၢ် အဃိတံၢ်ပှၤအဃိတံၢ်, မၤစကီ ဟဲအီၣ်မ့ၤစကီလၢအံၤတဲန့ၣ်, ဟဲက့ၤဟဲအိၣ်ယၤလၢအံၤ ကိးဂၤကိးဂၤ လၢကီၢ်ချၢ လၢကီၢ်ပူၤ, တၢ်ကီၢ်ဝံၤလံအီၤ နအီၣ်လီၤစဒီးန့ၣ်, ပှၤလၢမၤဖံး လီၤမၤဟဲထီၣ်မိၢ်ကျီလဲၣ် ထဲနီၣ်အီၣ်ဒၣ်, နမ့ၢ်တမံၤလၢ ပပတၢ်ဘၣ်လၢပှၤလီၢ်လီၤန့ၣ် လၢပပပာ်, မ့ၢ်တပတၢ်ဘၣ်ခါလီၤ, ကံၢ်ကူၣ်ဒီးအံၤ, ကံၢ်ကူၣ်ဒီးလၢဘၣ်, ဆွဲတဒီးန့ၣ် နဖီဘံၣ်ဒီးဒံး, နမ့ၢ်အိၣ်တၢ်လီၢ်လီၢ်နဂၤ နတၢ်မ့ၢ်လီၤဘၣ် အိၣ်တၢ်လီၢ်လီၢ်နၤမး, ဆွဲဖိကျဲအံၤ အီၣ်စ့ဘၣ်အံၤ, ဆံန့ၣ်, အဝံၤလၢဖးဒိၣ် လၢညါ, လဲၤဃုအီၣ်လီၤ ယက့ၤဖီထဲဆွဲန့ၣ်, လဲၤက့ၤကူၣ်ဒီး, ကၠီအီဒီး ကၠီအီခီလီၤဆွဲ, တၢ်စိတမံၤဒံး, အကလးခီခီ ယပံၤနီၣ်ဆွဲန့ၣ် ဘီဘ့ၣ်လီၤလွံၢ်ဘ့ၣ်ယဲၢ်ဘ့ၣ်, နွံဘ့ၣ်ဃိးဘ့ၣ်ဂၤကၠီအီန့ၣ်, ကၠီအီလၢ ယစးတဂ့ၤနီၤ ယကၠီခီလီၤထဲဆွဲ ပှၤခီလီၤတၢ်, စးဂ့ၤ, သီခါသၣ် အဝံၤဒၣ် အအိၣ်ဒၢအီၣ်မုၢ်ဆါတဘူၣ်ဘၣ်, ဟဲလၢပှၤဒိး အီၣ်မုၢ်ဆါလီၤဆွဲအံၤ, ယၤဒ်အဲၣ်စဒီးဘဲဘဲ ပကီၢ်မံၤခါ ဝံၤဧါ, နီၢ်ဝံၤဧါ, နဟဲမုာ်ဧါ, နဟီၣ်မ့ၢ်ပှၤဒိးဝံၤဧါ. လၢဆွဲနီၤ, တၢ်ဆူလၢဆွဲဧါ. အဝံၤဒၣ် နဒၢတိၤဝံၤ နတၢ်ဖဲလဲၣ်ကဲအံၤ, နဒၢတိၤအံၤန့ၣ် ပတိၤအမုၢ်ဂီၤလၢဒၢ အီၣ်တဝံၤ, ဆိကမိၣ်ယဆီလၢ ပှၤဒိးအီၣ်မ့ၢ်တဝံၤလိၣ်အီၤမး, အနီၢ်လၢကၢ်ပလဲအဝံၤဒၣ်န့ၣ် အီၣ်တၢ်လၢပှၤဒိးဝံၤဘၣ်. ယကျါအိၣ်ဒၢန့ၣ် တအီၣ်မ့ၤဘၣ်, အီၣ်မ့ၤဝံၤလၢပှၤဒိးလီၤ, လၢပှၤဝဲလီၤ. ဒီးတၢ်လၢာ်လံဒီး, အီၣ်ဒီးမၤကယီက့ၤ မ့ၢ်ဘၣ် အီၣ်ဘၣ်တမၤဒ်န့ၣ်ဘၣ်. ပတနာ်အီၣ်လၢမုၢ်ခီနီၤ. ညၣ်လီၤစၢ်ကျီၢ်လံ. ဖးဒ်ဒ်အီၣ်ဝဲန့ၣ်, မ့ၢ်တအိၣ်လၢအီၣ်တၢ်တခါ, တလိၣ်အီၣ်တဘံၣ်ဘၣ်. ဖီဆၣ်စၢ်ကလဲၤအီၣ်ဝဲဖဲလဲၣ်န့ၣ်, တၢ်ဟဲအီၣ်ပုၢ်တဟဲအီၣ်တၢ်ထုလီၤဒီး ကွၢ်ဆီကျီလံ, ကွၢ်, ဟဲက့ၤဆီကျီလံ, ပှၤက့ၤဆီကျီဒီး ခီလၢခံ ပကဟဲဖီမ့ၤလၢပှၤဒိၣ်မး လၢပတၢ်ကုၢ်မး, ဟဲကီၢ်လီၤဂိမီၤစကီရါကဲ, ကၠိအီၣ်မ့ၤဝံၤဘၣ်က့ၤအီၤကါ မၤတကပ့ၤလၢၤဘၣ်, ကၠိအီၣ်မ့ၤဝံၤက့ၤအီၤ, ထါထံတကဲလၢၤဘၣ်, ထါထံန့ၣ်အါလံ, အိၣ်ဒံးရၣ်ဒ်အံၤ, အီၣ်မ့ၤဘျဲၣ်လံ, အီၣ်မ့ၤလဲၤဆွဲလံ, အီၣ်မ့ၤလဲၤဆွဲလံ အီၣ်ဘျဲၣ်အီၤဒ်, ဘၣ်ခီၣ်, တၢ်ကဲဖဲ, နမ့ၢ်တလဲၤလၢအီၤဒ်လဲၣ် ခါန့ၣ်ရၣ်လံ, 1 ကံလိ 2 ကံလိလံ. အိၣ်ထံကျိန့ၣ်ခါ, လၢလၢဟဲလၢဘျီၣ်ထံထံကျိ. ဟဲလီၤအီထံလၢအံၤ, ကွၢ်လံ, ထံဆှံရၣ် ထံဆှံရၣ် ချံရၣ်. ထံကရၣ်ပကျီထံလၢ ပှၤဒိးန့ၣ်, လီၤန့ၣ်, အိၣ်န့ၣ်ကဲ, ကဲနမ်တိၢ်ကလိတခါတီၢ်, ဖးဧၢ, ဟးတုၤလဲၤအီထံတုၤန့ၣ်ခါ. လ့ ဟဲအီထံလံ. ဟဲအီထံ, အီ, လၢ ဘျၢလံ. ယီယီ. ထံကျိဘိကရၣ် နအီၣ်ဟဲတုၤအီၣ်လၢန့ၣ်စ့ တလိၣ်, အီထံန့ၣ်, တဲလီၤထံအီၤ. ဒီးပအီၣ်မ့ၤဝံၤလံ ပကက့ၤခီ, ဃုအီၣ်ဒၣ်ဝံၤလံ ပအီၣ်မ့ၤဝံၤလံ ပကက့ၤ ပဟဲဆီၣ်သွံ ခံဘ့ၣ်, ယဆိကမိၣ်ထံကျဲအိၣ်ဒ်အံၤ. ဖိခွါက့ၤ, က့ၤ, ဟးလိာ်ကွဲလၢပှၢ်ဝံၤန့ၣ်မုာ်ရၣ်. ဒီပုၢ်ဝဲၢ်ဘၣ်ဂၤဒီးတၢ်မိၣ်ထံၣ်ဘၣ်သးလၢ ပဟးလိာ်ကွဲဒ်အံၤမး, အံၤပဟဲဟးလိာ်ကွဲ ကွၢ်ပတၢ်မ့ၢ်ချုးဒီးပဟဲ ပတၢ်မ့ၢ်ချုးဒီးပဟဲဟးလိာ်ကွဲ, ဟး, အံၤပစးကက့ၤခီအံၤ ကတီၤသးခီ, အိၣ်မးစ့ၢ်ကီးအိၣ်လၢကီၢ်ချၢဒီးမး တၢ်မ့ၢ်မိၢ်ဟဲက့ၤဟးအိၣ်ယၤန့ၣ် ဟဲက့ၤသ့, ဟးလိာ်ကွဲဂ့ၤနၤဖဲအံၤ, ဟဲထီၣ်လၢထံကွၢ်ခံအံၤ ဟးလိာ်ကွဲလၢပှၢ်ဒိၣ်မုၢ်ရၣ် ဟဲဘိၣ်မ့ၤဒိရၣ် ဟဲဘိၣ်မ့ၤဒိရၣ် ဆိကမိၣ်အီၣ်တလၢာ်ဘၣ်နီၤ အီၣ်တဘျဲၣ်အီၣ်ဒီး အဝံရၣ်န့ၣ် အီၣ်မ့ၤလၢပှၢ်ပူၤန့ၣ် ဝံသပှၢ်လီၤ. အံၤကျါန့ၣ် အိၣ်ဒဲးန့ၣ် မ့ၢ်အီၣ်မ့ၤကီရၣ်ခံဂၤအံၤ ပှၤဖိသၣ်ဖိခံဂၤအံၤ မ့ၢ်အီၣ်မ့ၤကီရၣ် ဟဲအိၣ်ပှၢ်ဒိၣ်ဘျီ ဟဲလၢပှၢ်ပူၤဘျီ အီၣ်ဝဲဝံၤက့ၤ အီၣ်မ့ၤလၢတဂၤတလိၣ်ဖိစ့ၢ်ဧါ. ဖိခွါက့ၤထီၣ်ဆီၣ်ထံလၢအံၤ လူဖံးမ့ၣ်အူ က့ၤခီ ပကလူဖံးမ့ၣ်အူမး မ့ၢ်န့ၣ် မ့ၣ်အူကအီၣ် အဟးအီၣ်ပှၢ်ပူၤကီး ကဟးလဲၤနၢ်ဆံၣ်နၢ်စိၤရၣ်. ဖိခွါက့ၤဒၢးထံဆွဲဆွဲ က့ၤထီၣ်ဒၢးထံ ထံကျိလၢန့ၣ် လၢအီၣ်မ့ၤထံကျိကပၤတသ့ အကဲတၢ်ပၢၤတအိၣ်ဘၣ်န့ၣ် ကဲလၢကဲတၢ်ကပၤလီၤတစဲး. အံၤအခုၣ်အီၤဖိခွါ အိၣ်ယံၤကဲ န့ၣ်ခုၣ်ဘၣ်နၤန့ၣ် အိၣ်ယံၤကဲ လၢက့ၤဂီၤ က့ၤလဲၤမ့ၢ်တလဲၤက က့ၤ က့ၤလီၤ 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 က့ၤလံ ယကဘၣ်ဝံထီၣ်ကုတဒုဒီးသွံခံဘ့ၣ် က့ၤလံ ဒီပုၢ်ဒီဝဲၢ်လဲၤကွၢ် တၢ်ဂီၤမူမုာ်ဒီး ဒီးပနီၣ်ဟ့ၣ်ဂံၢ်ဟ့ၣ်ဘါလိာ်သးတဂ့ၤ. ယတဲတသ့အါဘၣ်မး ခီဝဲ နမ့ၢ်တၢ်မိၣ်ကွၢ်သးမတၤလီၤဝံၤ နကွဲးလံဒီးဖးလၢ်သ့, ကွဲးလၢပှၤကညီန့ၣ် ယနၢ်ပၢၢ်ဂ့ၤစဲး မ့ၢ်လၢ ကလုာ်လၢကၢ်ဃၢၤယၤ နၢ်တပၢၢ်ဘၣ် နၢ်တပၢၢ်နီတစဲးဘၣ်လီၤ. တနၢ်တပၢၢ်ကီၤလၤဝါဘၣ် နၢ်တပၢၢ်ယိၤ မ့ၢ်ယိၤအန့ၣ်ကွဲးလၢယိၤန့ၣ်သ့က့ၤ, ကီၤလၤဝါန့ၣ် ယနၢ်တပၢၢ်ဘၣ် ကွဲးတသ့ဘၣ် နၢ် သ့တခါပာ်ညီလီၤ. မ့မ့ၢ်ယၤန့ၣ် သ့တခါပာ်ကညီလီၤ. လၢပတၢ်မ့ၢ်ချုးဒီး ပကဟဲမၤဒိးနဲၣ် ဒိးနဲၣ်ပၠးသုသီတဘျီဒီးမး ပတၢ်မ့ၢ်ချုးမး ခဲပကက့ၤလီၤနီၤ. လီၤထံတဂ့ၤ, အံၤ အခၣ်ဘၣ်ယၤလဲၣ်, နဟဲဖဲမုၢ်ဧါ, မုၢ်ဒီး, က့ၤ ခီလၢတၢ်ချုးလၢတၢ်ကိၢ်ခါကီးဟဲထီၣ်ဒီး, လိန့ၣ်အံၤ ကဲငၢ, အံၤ, ခီမုၢ်က့ၤနၤလၢထးခီ, က့ၤ က့ၤဆိ, က့ၤ က့ၤ ပမၤကတၢၢ်ပတၢ်ဂီၤမူဖဲအံၤလီၤ. ခီဟဲ ထံၣ်လိာ်သးလၢခံဘျီဒီး, ထံၣ်လိာ်တၢ်သး, အံသၣ်ဆၢသၣ် အံသၣ်ဆၢသၣ်, ကီးအံသၣ်ဆၢသၣ်ဃီ, ဘၣ်ကခိၣ်န့ၣ်ဆၢရၣ် ဘၣ်ကခိၣ်န့ၣ်ဆၢ, ပကထံၣ်လိာ်သးလၢခံဘျီဒီး လၢယတၢ်မ့ၢ်ချုးဃီန့ၣ် ယကဟဲဒိးနဲၣ်ပၠးဒီးတီတဘျီဒီး, လၢ တမ့ၢ်တတီၤဃီဘၣ် လၢကၢ်ဃၢၤတတီၤဒီး, လၢတၢ်ကိၢ် ခီထံၣ်လိာ်သးလၢခံဘျီဒီး bye bye ဖိခွါဆံၣ် bye bye. ခံဂၤဒုးဟးဒုးတသ့ၣ်ညါတၢ်ဘှံးဘၣ်, ဘၣ်က့ၤကျဲဖးယံာ်ညါမး ခဲန့ၣ်, bye bye ဖိခွါ bye bye ထံၣ်, ခီထံၣ်လိာ်သးလၢခံဒီးဒဲး, တိၢ်ကီးလိာ်သးလၢခံဒီး, အတဲတထီၣ်ဝဲဘၣ်ဂ့ၤ, bye bye အိၣ်ဆူၣ်အိၣ်ချ့ကိးဂၤဒဲး, ဃုာ်ဒီးက့ၤတုၤလၢဒၢးလံ, ဖိခွါနုာ်လီၤဘၣ်ဘၢခးဒံးဝဲ, နုာ်လီၤဘၢခးတုၤလံ, နုာ်လီၤဘၢခး နုာ်လီၤဘၢခး, နနၢ်ဟူဒံး, နုာ်လီၤယီယီ ကမၤနၤကဖျီၣ်တဖျီၣ်, အိၣ်န့ၣ်ညါဖိစံးလံန့ၣ် ဒီးအတလၢာ်န့ၣ်ဒီးအိၣ်န့ၣ်ဒီး ပတလုာ်ဘၣ်, အံၤ တဃုအခ့လံ ဘၣ်မၤအအံၤဒီး ကဟံးမိၢ်တၢ်ကြၢးဖိကဲလၢမိၢ်စ့ၢ်ကီးဒီး နခါမိၢ်မိၢ်ကၠိၤစံလၢဆိညါရ့ဝဲန့ၣ်, ဘၣ်လံ, ယမိၢ်ပှၤမၤစံလံန့ၣ် ခါလၢန့ၣ်, ဘၣ်ခါလဲၤဃုအီၣ်ဒၣ်ယ့ဒီးဟဲက့ၤနကွၢ်, စံကၠိတနီၤ, လဲၤဃုတၢ်ကြၢးဖျၢၣ် မၤမၤဂ့ၤအအံၤတၢ်ကၢၣ်ဆံးအံၤရၣ်ဒီး ဃုအီၣ်ဒၣ်မ့ၢ်တၢ်ကၢၣ်စၢ်မၤဂ့ၤအံၤ, နကွၢ် နဂၤစၢ်မံညီၤဒ်န့ၣ်, က့ၤတီလၢလူၤခ့စၢ်တဖျၢၣ် တနံၤဆံးအ့ၣ်ဒံးဘၣ် ကွၢ်လီၤတၢ်ခဲဒံး, စံကၠိတနီၤ ဘၣ်ပခါတစံဒံး, ပဖဲက့ၤကျဲဖးယံၤညါ, ဖဲက့ၤတုၤန့ၣ် မုၢ်ဟါလီၤ 4 နၣ်ရံၣ် တုၤ 5 နၣ်ရံၣ်, ယဂၤဒီးစးကဘုးဝဲ, ကွၢ် လိာ်ကွဲဝဲဒၣ်န့ၣ် ဘၣ်ခါနဒုးစံကၠိလဲၣ်လၢၤဝဲ, တစံးဧါ, စသူဖီဒၣ်ဘီစ့ၢ်, ကဲသကိးဆံးသၣ်မုၢ်, ပှၤညီ, တိၢ်ဘုလီၤ.